ဟူဧါ ကၠီတဲ ဟူဧါ, ဟူဧါ ဟူဧါ ကၠီတဲ ဟူဧါ, မ့ၢ်နၢ်ဟူစံးဆၢ ဟါလၢအဂ့ၤ ကၠီတဲ, တနံၤညါအံၤ ဟူဧါ ဟူဧါ ကၠီတဲ ဘၣ်သံကွၢ်ဆိ, မ့ၢ်နၢ်ဟူစံးဆၢနီၤ ကၠီကွၢ်ဒ့ မ့ၢ်ကီးထီထီၣ် earphone အဃိန့ၣ် earphone ထီၣ်ကဒါလၢနၢ်ပူၤကဲမ့ၢ် အဝဲဒၣ်သုဟူတဂၤဂၤဒံးဧါ. ဟါလၢအဂ့ၤ ကိးအူ, ဟါလၢအဂ့ၤ စီၤ Alberto, ဟါလၢအဂ့ၤ Olio, နူ ကၠီဖိ နလိဒါ ဟါလၢအဂ့ၤကိးဂၤဒဲးနီၤ, ကၠီကတဲဘၣ်ဃးလၢအဝဲကညီထံရူၢ်ကီၢ်သဲးတစဲးဖိတဟါညါ ကဲ, ကၠီအဲၣ်ဒိးတဲကလဲၣ်န့ၣ်, ကၠီမ့ၢ်တဲပလးဒီးသု အဝဲဒၣ်ကိၢ်သးလၢတဟူဘၣ်ဒီးမ့ၢ်ဟူဧါ တဲတဘၣ်ဘၣ်အံၤ, တဲပလးဒီးကၠီ ဟူဧါ ဟူဧါ ကၠီတဲ ဟူဧါ, ရွှေကုက္ကို ရွှေကုက္ကို ဟူဧါ ကၠီတဲ ကဲ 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 တဲပၠးကၠီဒ်ဟူဧါ, ကၠီတဲတၢ်ဟူဧါ. ကဲ, တမံၤမံၤန့ၣ် ကၠီကစးထီၣ်တဲလီၤနီၤ. အဝဲဒၣ် ပတဲလၢအဝဲပသုးသ့ၣ်တဖၣ်အံၤနီၤ, အဝဲမ့ၢ်ကၠီကီၢ်သူလ့ၤဒုး ထံၣ်လၢ ဖုဘီဒုး အဝဲဒၣ်အဆံထၢၣ်ကျၢၤကျၢၤလီၤ. အဃိန့ၣ် ဘၣ်ဃးလၢအဝဲပတဲလၢ ဒီတဖု KNU ဒီတဖုန့ၣ် ပဝဲထံဖိကီၢ်ဖိကိးဂၤဒဲး ပှၤကိးဂၤဒဲး လီၢ်ကီဝဲလၢကထုးဖှိၣ်သုး ပာ်ဖှိၣ်ထီၣ်က့ၤသးတပူၤဃီ, ဒီးမ့ၢ်ဝံၤလီၤဒီး ဘၣ်ဟ့ၣ်ပှၤကိးဂၤဒဲးအတၢ်ခွဲးတၢ်ယာ်ကိးမံၤဒဲးမး. အဃိန့ၣ် KNU ခီဒ်န့ၣ် အထုးဖှိၣ်ပှၤကညီအဖိလံၤလၢလီၤပြံလီၤပြါသ့ၣ်တဖၣ်တန့ၢ်ဘၣ်န့ၣ် ခီဖျိလၢမနုၤအဃိလဲၣ်န့ၣ် သုသ့ၣ်ညါ တသ့ၣ်ညါက့ၤဘၣ်. ဘၣ်တဘၣ်န့ၣ် KNU ခီဒ်မ့ၢ်အကရၢခိၣ်အဃိန့ၣ် အတၢ်ဟူးတၢ်ဂဲၤသ့ၣ်တဖၣ်အံၤန့ၣ် မ့ၢ်ကွၢ်န့ၣ် ဘၣ်တဘၣ်န့ၣ် တလီၤဆီဒီးအဝဲ ကရၢလၢအလီၤပြံလီၤပြါလီၤဖးသ့ၣ်တဖၣ်န့ၣ်ဘၣ်အဃိန့ၣ် ပှၤပာ်ဖှိၣ်ထီၣ်သးဒီးအီၤ တသ့ဘၣ်ဃီ ကဲန့ၣ်ဃီ ကၠီတဲ. အဝဲတမ့ၢ်တၢ်တဲဆူၣ်တဲဆါ KNU ခိၣ်နၢ်တမ့ၢ်ဘၣ်နီၤ ကၠီတဲနီၤ, ပှၤပကွၢ်ထံက့ၤ အဃိန့ၣ် ကၠီဒီးတဲန့ၣ် ဘၣ်မနုၤအဃိထုးဖှိၣ်က့ၤသုးလၢအလီၤဖးသ့ၣ်တဖၣ်တန့ၢ်ဘၣ်လဲၣ်န့ၣ် ပဝဲဟီဒ်ပတဲလၢကိ ပတဲလၢ က့ၤပာ်ဖှိၣ်ထီၣ်က့ၤသးဒီးကရၢမိၢ်ပှၢ်, က့ၤပာ်ဖှိၣ်ထီၣ်သးဒီးကရၢမိၢ်ပှၢ် ပတဲကဲန့ၣ်မးမးနၤ ဘၣ်ကွၢ်ဆိကမိၣ်ထံတစဲးဖိ ကၠီတဲ, တဲကဲန့ၣ်မးမးနာ်က့ၤ န့ၢ်ဘျုးနံၣ် 10 အိၣ်လံက့ၤဒီး တဖှိၣ်နီတဘျီဒီး ကဘၣ်လိၣ်တမံၤ ကၠီတဲ မ့ၢ်ကဲန့ၣ် ကဘၣ်လိၣ်တမံၤ. ဘၣ်မနုၤအဃိလၢတဖှိၣ်ဘၣ်လဲၣ်န့ၣ် ဆိကမိၣ်လၢကရၢမိၢ်ပှၢ်အတၢ်ဖံးတၢ်မၤအံၤဒီး ဆိကမိၣ်လၢအဟူးဂဲၤဒီးတလီၤဆီဒီးအဝဲဒၣ် ပှၤလၢအလီၤဖးသ့ၣ်တဖၣ်န့ၣ်ဘၣ်, သုးဖီၣ်စုကဝဲၤ ကညီသုးဖီၣ်စုကဝဲၤလၢအလီၤဖးသ့ၣ်တဖၣ်ဘၣ်ဒီး ကွၢ်ဝဲလီၤတိၢ်လီၤဆီတအိၣ်ဘၣ်အဃိန့ၣ် ပှၤပာ်ဖှိၣ်ထီၣ်သးတသ့ဘၣ်ဃီ. အဃိန့ၣ် ပဘၣ်ဃုကျဲတဘိဘိ ကၠီတဲနီၤ, ဘၣ်ဃုကျဲတဘိဘိ ဒ်သိးလၢကပာ်ဖှိၣ်ထီၣ်သးသ့အဂီၢ်န့ၣ် ဘၣ်မၤကဲလဲၣ်န့ၣ် ဆိကမိၣ်န့ၣ် အဝဲပကဘၣ်မၤကဲဟီ, ကရၢလၢအလီၤခါန့ၣ်အံၤဃီဒီး ပတမၤလၢပကတဲလၢ က့ၤပာ်ဖှိၣ်ထီၣ်သးဒီးကရၢမိၢ်ပှၢ်, က့ၤပာ်ဖှိၣ်ထီၣ်သးဒီးကရၢမိၢ်ပှၢ်ကဲန့ၣ် နာ်က့န့ၣ် နကိးပသူလဲၣ်ကနာ်က့ ကရၢမိၢ်ပှၢ်ဟီဒီး တဆွံနၢၤပၣ်ဃုာ်ပှၤကညီကိးဂၤဒဲးဘၣ်. အဃိန့ၣ် တၢ်ဖံးတၢ်မၤသ့ၣ်တဖၣ်နီၢ်ကီၢ်ကဘၣ်ပၣ်ဃုာ်ဒီးပှၤကိးဂၤဒဲး. အဃိန့ၣ် အဝဲကိးဖှိၣ်ပှၤကညီတပၣ်ကိးဂၤဒဲးဘၣ်အဃိန့ၣ် ဆိကမိၣ်ဃူဖိးတန့ၢ်ဘၣ်ဃီ. အဃိန့ၣ် KNU ကရၢမိၢ်ပှၢ်အံၤန့ၣ် အတၢ်ဆဲးကျိးအိၣ်ဒီးအဝဲဒၣ် အဝဲကီၢ်ပူၤကီၢ်ချၢခဲလၢာ်က့ၤဧါ, အတၢ်ဖီၣ်လီၤစုအိၣ်ခဲလၢာ်ခဲပျီက့ၤဧါ, တၢ်သံကွၢ်အိၣ်က့ၤတၢ်တခါန့ၣ်. အဃိန့ၣ် ဘၣ်မနုၤဃိလဲၣ်, ကညီဖိလၢအဝဲစံၣ်အိၣ်လၢအဝဲထံဂုၤကီၢ်ဂၤသ့ၣ်တဖၣ် အိၣ်လၢကီၢ်ဂၤသ့ၣ်တဖၣ်နာ်က့န့ၣ် အဝဲမ့ၢ်ဝဲ KNU အဂ့ၢ်အဘါလီၤ. အဂၤတမံၤဟီဒ်န့ၣ် အဝဲမ့ၢ် KNU အဂ့ၢ်အဘါနာ်က့န့ၣ် KNU ကရၢမိၢ်ပှၢ်အတၢ်ဆဲးကျိးဒီး အဝဲဒၣ်ကရၢလၢအိၣ်လၢကီၢ်ချၢသ့ၣ်တဖၣ် မ့ၢ်တန့ၢ်က့ၤဘၣ်ဒီး အဝဲန့ၣ် KNU ကရၢမိၢ်ပှၢ်တၢ်လီၤတိၢ်လီၤကါယံၤလီၤဝဲန့ၣ် သုကဘၣ်သ့ၣ်ညါ. ဘၣ်မနုၤအဃိလဲၣ်န့ၣ် ပကဘၣ်ဆွံနၢၤပှၤကိးဂၤဒဲး, ပှၤကိးဂၤဒဲးကဘၣ်ပၣ်ဃုာ်လီၤ. ဘၣ်မနုၤအဃိလဲၣ် ပမၤတၢ်လၢထံကီၢ်ဒီးပှၤကလုာ်အဂီၢ် တမ့ၢ်ထဲလၢ KNU တဖုမၤဝဲတသ့ဘၣ်. အဃိန့ၣ် ပကဘၣ်မ့ၢ်ပှၤခဲလၢာ်မၤသကိးလီၤ. အဃိန့ၣ် ကၠီဒီးတဲလၢဖုဘီတစဲး, လၢဖုဘီဟီဒ်န့ၣ် ဘၣ်တဘၣ်န့ၣ် အဝဲ ပကွၢ်ဒီးအဝဲ မ့ၢ်ယၤဒီး ယကၠဲးဒိၣ်ကတၢၢ်လီၤ. တခွဲးထွဲးနီတဘျီဘၣ်. လၢသးတအိၣ်လၢခွဲးထွဲးယၤဘၣ်, မၤတၢ်လၢ အဝဲ KNU ကရၢပူၤထီဘိလီၤ. နာ်က့ဖုဘီဒီးနီၢ်ကီၢ်န့ၣ် KNU အဝဲ တၢ်ကရၢကရိလၢကီၢ်ချၢဒီးဆီၣ်ထွဲအီၤသပှၢ်တၢၢ်လီၤ. ကဲသိးလၢ IKO သ့ၣ်မတၤဆီၣ်ထွဲလီၤ. ဘၣ်မနုၤအဃိလဲၣ် ကၠီကတဲပၠးနၤ အံၤ ပမ့ၢ်ကွၢ်လၢသုးခိၣ်နၢၤဒါဟီဒ်န့ၣ် ပၣ်ပိၢ်ပိၢ်န့ၣ် အဝဲအိးထီၣ်အဝဲ KTLA အိးထီၣ်ကီၢ်သူလ့ၤ သုးမုၢ်ဒိၣ်မး, တၢ်ဝဲန့ၣ်မး ခွါကၠီတဲ, သီၣ်တဲာ်ဖဲတစဲးတမူကီး သီၣ်တဲာ်တစဲးနီၤ ဝံသးစူၤ, သုးခိၣ်နၢၤဒါဟီဒ်န့ၣ် အဝဲဒၣ်အိးထီၣ် KTLA ဟီဒ်န့ၣ် ပမ့ၢ်တဲန့ၣ် ဆိတစဲးမး ဆိတစဲးန့ၣ် ပတဲလၢဆိယဲလဲၣ်န့ၣ် အတၢ်ဆဲးကျိးအတၢ်တၢၣ်ပီၣ်သကိးဒီး ဖုဘီသ့ၣ်မတၤတအိၣ်က့ဘၣ်, ဘၣ်တဘၣ်န့ၣ် အဃိန့ၣ် အတၢ်ဖီၣ်လီၤစုဒီး အဝဲ IKO ခိၣ်နၢ်ဒီး တအိၣ်က့ဘၣ်. ပကတဲလၢထံဂုၤကီၢ်ဂၤခိၣ်နၢ်သ့ၣ်တဖၣ်မးနီၤ, ထံဂုၤကီၢ်ဂၤခိၣ်နၢ်လၢ အဝဲခိၣ်နၢ်လၢအဒိၣ်ထီ, ပကတဲလၢခိၣ်နၢ်လၢအနၢၤထံရူၢ်ကီၢ်သဲး ဒိၣ်ထီလၢပဲာ်ထံနီၤဖးတၢ်သ့ လၢအပတီၢ်ထီသ့ၣ်တဖၣ်န့ၣ် ဆိကမိၣ်လၢအဝဲ သုးခိၣ်နၢၤဒါနာ်က့ တၢ်ဆဲးကျိးဒီးပှၤသ့ၣ်တဖၣ်န့ၣ် တအိၣ်က့အါက့ဘၣ်ဘၣ်ဒီး အဃိန့ၣ် သုးခိၣ်နၢၤဒါအိးထီၣ်ဝဲဒၣ် KTLA နာ်က့န့ၣ် တဘၣ်တၢ်တူၢ်လိာ်ခဲလၢာ်ဘၣ်. ပှၤတူၢ်လိာ်တသ့ခဲလၢာ်, ပှၤတူၢ်လိာ်တသ့ခဲလၢာ်ဘၣ်မး. ပှၤတူၢ်လိာ်သ့ဒုးအိၣ်တနီၤ အိၣ်လၢဖိဒံဖိသၣ်သ့ၣ်မတၤ ဖုကစၢၢ်သ့ၣ်မတၤ ကၠီကီၢ်သူလ့ၤဒုး အဝဲပာ်ယၤ ကၠီကီၢ်သူလ့ၤဒုးကနၣ်ထံဒ်လဲၣ်. နာ်က့ဟီဒ်န့ၣ် ဘၣ်ကနၣ်ထံယဲတၢ်န့ၣ်. အဃိန့ၣ် အဝဲ ပမ့ၢ်ကွၢ်ဟီဒ်န့ၣ် အဝဲဒၣ် တကဲထီၣ်ဒံးဘၣ် သုးခိၣ်ကျၢၢ်နၢၤဒါမၤဝဲသနာ်က့န့ၣ်. အဃိန့ၣ် ပမ့ၢ်ကွၢ်ဟီဒ်န့ၣ် ဖုကၠီနံၤဟီဒ်န့ၣ် ထုးဖှိၣ်ဝဲအသုးတန့ၢ်နီတဘျီ အကဲ အဝဲကရၢခိၣ်မး နာ်က့အဝဲထုးဖှိၣ်တန့ၢ်ဒံးဘၣ်. အဃိန့ၣ် လိၣ်ဒ်လဲၣ်န့ၣ် ပတဲမးမး တဲမုၢ်ကီၢ်ဝံၤလံ ပဝဲဟီ ပသးဆူၣ်လၢပသ့ၣ်ညါလၢကရၢမိၢ်ပှၢ်ဒုး အိၣ်သူၣ်လီၤဘၣ်စၢၤသးလၢပျၢၤလံအဃိန့ၣ်ဒီး ဆိကမိၣ်လၢ က့ၤပာ်ဖှိၣ်ထီၣ်သးလၢ ကရၢမိၢ်ပှၢ်အိၣ် ပတဲယဲန့ၣ် နာ်က့ဟီဒ်န့ၣ် ဘၣ်ဒီးကရၢမိၢ်ပှၢ်ဒုးကလိၤတစဲးနၤ မ့ၢ်တလိၣ်ဘၣ်ဒီးပှၤကက့ၤဖှိၣ်လၢအိၣ်ခဲလၢာ်ဒၣ်ဟီ. အဃိန့ၣ် ကဲကဲ ပကဘၣ်ဃုဒါကျဲလၢအဂၤတဘိတဘၣ်ယၤ. အဃိန့ၣ် ဘၣ်ဃးလၢ ကညီဖီၣ်စုကဝဲၤလၢအလီၤဖးသ့ၣ်တဖၣ်အံၤခဲလၢာ်န့ၣ် ပပာ်ဖှိၣ်ထီၣ်က့ၤသးတပူၤဃီ လၢအလီၤဖးတဖၣ် ပကမၤလၢအလီၤဖးတဖၣ် ကဲသိးလၢ DKBA မ့ၢ်ဂ့ၤ, PC မ့ၢ်ဂ့ၤ, ဒီးလၢအဝဲဒၣ် ပတဲလၢ ဖုဘံၣ်ဂ့ၤ, ပခဲလၢာ်အံၤန့ၣ် ပကပာ်ဖှိၣ်ထီၣ် KTLA ဂ့ၤ ပကတဲ ခဲလၢာ်ခဲဆ့ လွံၢ်ဖုဝဲ ပၣ်ဒီး KTLA က့ၤ လွံၢ်ဖုအံၤန့ၣ် ပှၤကိးဝဲဒၣ်လၢပဝဲဒၣ်အံၤ ပှၤလီၤဖး ပှၤလၢအဝဲအိၣ်လၢကုချၢ, တမ့ၢ်အိၣ်လၢကရၢမိၢ်ပှၢ် KNU တၢ်ပၢတၢ်ဆှၢဖီလာ်ဘၣ်. လွံၢ်ဖု DKBA ဖုဘံၣ်, နာ်က့ဖုလၢ်သကိးတဲဝဲလၢ တဘၣ်ဃးသုးလၢၤဘၣ်, နာ်က့ မ့ၢ်ဘၣ်အဲၣ်ဒိးကဲသုးဒီး အဝဲမ့ၢ်အဲၣ်ဒိးကဲသုးဒီးန့ၣ် အဝဲဖုလၢ်သကိးဒီးတဲဝဲဒၣ်လၢ တဘၣ်ဃးဒီးသုးဒီးသံၣ်ဘၣ်, တဘၣ်ဃးထံရူၢ်ကီၢ်သဲးဘၣ်. အဃိန့ၣ်ဒီး ကဘၣ်အိၣ်လၢဖၠၣ်ကရၢပူၤလီၤ. မ့ၢ်တအိၣ်ဖၠၣ်ကရၢ မ့ၢ်ဘၣ်မၤတၢ်ပၢၢ်ဆၢဒီး ကဘၣ်ပာ်ဖှိၣ်အသးဒီးပှၤလီၤ. ပကမၤယဲဟီ ကညီဖီၣ်စုကဝဲၤလီၤဖးလွံၢ်ဖုန့ၣ် PC, DKBA, အဝဲ DKBA ဖုဘံၣ်, ပကိး DKBA ညီဘၣ် ကိး DKBA လၢအကနၣ်တဘူၣ်အမဲာ်ဆှး, ပှၤ ကိးလီၤသးလၢ DKBA ပအိၣ်တၢ်စၢၤသုးယဲန့ၣ် တၢ် DKBA ဒီး တမ့ၢ်အဝဲ ပှၤဘၣ်သီခါဖိတမ့ၢ် ပှၤဘၣ်သီခါဖိန့ၣ် ပှၤကိးဝဲဒၣ်လၢ အဝဲ မြတ်စွာဘုရား ဗုဒ္ဓ မြတ်စွာဘုရား ဝဲန့ၣ် အဝဲတၢ်ဘူၣ်တၢ်ဘါဝဲန့ၣ် လၢမ DKBA ခါ လဲၤဆိကမိၣ်ကမၣ်လၢတၢ်ဘူၣ်တၢ်ဘါတဘျီကဲန့ၣ် တဘၣ်ဘၣ်ကဲ အဃိန့ၣ် ပကကိးလၢဖုဘံၣ်လီၤမ့ၢ်ကဲန့ၣ် ဖုဘံၣ်အဖှဲး လၢ DKBA ဖှဲး ဒီးအဝဲဒၣ် PC ဒီး KTLA ပလွံၢ်ဖုန့ၣ် ပပာ်ဖှိၣ်ထီၣ်ကဒါသးဟီ ကဲန့ၣ်ဟီ အဃိန့ၣ် ပပာ်ဖှိၣ်သးလွံၢ်ဖုန့ၣ် ပမၤယဲလဲၣ်န့ၣ် ပကဘၣ်အိၣ်ဒီးတၢ်ရ့လိာ်မုာ်လိာ် ပကဘၣ်ပၢနုာ်ပှၤကိးဂၤဒဲးလီၤ. ကမျၢၢ်ထံဖိကီၢ်လၢကီၢ်ချၢဂ့ၤ, ခိၣ်နၢ်လၢကီၢ်ချၢဂ့ၤ, ခိၣ်နၢ်လၢကီၢ်ပူၤဂ့ၤ, အဃိန့ၣ် ပကဘၣ်ပာ်ဖှိၣ်အသး, ကရၢမိၢ်ပှၢ်နာ်က့ အဝဲ သုးနာ်က့ ကဘၣ်ပၣ်ဃုာ် ကဘၣ်ပၣ်ဃုာ်တနီၤ, ဘၣ်မတၤလဲၣ်န့ၣ် ကၠီနၢ်ဟူပှၤကိးဝဲယဲယဲ, ကီၢ်သူလ့ၤဒီးကီၢ်သူလ့ၤလံန့ၣ် ပှၤကိး KNU ဒီး KNU လဲၤကိးလၢ NCA တဖှဲးယဲ, အဘၣ်တဘၣ်န့ၣ် NCA တဖုန့ၣ်ဟီဒ်န့ၣ် အကပီၤကြီ အဝဲဒၣ် KNU ခိၣ်နၢ်လၢအမၤတၢ်လၢ အတဆွံန့ၢ်ပှၤကိးဂၤဒဲးလၢစရီပူၤ အဝဲတပာ်ပှၤညီလၢ အဝဲတပာ်ဖှိၣ်ပှၤညီကိးဂၤဒဲးဘၣ် ကဘၣ်မ့ၢ်ပှၤကဲန့ၣ်တဖုအီၤဘၣ်ဒီး အဃိန့ၣ် ပမ့ၢ်ကွၢ်န့ၣ် ကရၢမိၢ်ပှၢ်အံၤန့ၣ် တၢ်ဂံၢ်စၢ်ဘါစၢ် ပသ့ၣ်ညါက့ၢ်ဘၣ်. ဝဲတမ့ၢ်ပနၢၤထံရူၢ်ကီၢ်သဲးတမ့ၢ်ဘၣ်တမ့ၢ်ဧါ. အဃိန့ၣ် ပကဲကမျၢၢ်ဖိယိယိသ့ၣ်တဖၣ်န့ၣ် ပကဆိကမိၣ်ပဒွးတပာ်ဘၣ်နၤ. အဃိန့ၣ် ဘၣ်မနုၤဃိအကိးဖိလံၤတန့ၢ်ဘၣ်လဲၣ်န့ၣ် ကဘၣ်လိၣ်တမံၤ ခီဖျိလၢအဝဲဒၣ် အတလီၤဆီဒီးပှၤကလုာ်ပှၤဂၤက့ၤဘၣ်အဃိန့ၣ် တလီၤဆီဒီးပှၤလၢလီၤဖးသ့ၣ်တဖၣ်န့ၣ်ဘၣ်အဃိန့ၣ် ဆိကမိၣ်အကိးပှၤညီတန့ၢ်ဘၣ်. အဃိန့ၣ် ပကမၤလၢပလွံၢ်ဖုဂ့ၤန့ၣ် ပာ်ဖှိၣ်ထီၣ်သးဘျီဒ်န့ၣ် KNU နာ်က့န့ၣ် ဘၣ်ဆွံနုာ်လၢကုထုးဖှိၣ်ခဲလၢာ်လၢတၢ်လွံၢ်ဖုအပူၤဝံၤ ဒီး BGF နာ်က့န့ၣ် ကဘၣ် BGF လၢပှၤကညီသုးသ့ၣ်တဖၣ်မး ပကတဲ BGF နာ်က့ ကဲပှၤကညီသုးအဲၣ်ကလုာ်ကိးဂၤဒဲးလီၤ အိၣ်က့ၤ. အဃိန့ၣ် ပၣ်နာ်က့ ကဘၣ်ပာ်ဖှိၣ်သးဒီးပှၤခဲလၢာ်လီၤ. မ့မ့ၢ် BGF လၢအဝဲအကမၤပယီၤတၢ်မၤတဲာ်တဲာ်ဖျုဖျုယဲန့ၣ် သ့ၣ်တဖၣ်ဒ်ဝဲန့ၣ်ဒုးကအိၣ်တနီၤ တၢ်သ့ၣ်တဖၣ်န့ၣ်ဟီန့ၣ် အဝဲပဒုၣ်ပဒါလီၤ တဲဘၣ်တဲယိယိပျီပျီလီၤ. BGF လၢကမၤသကိးတၢ်ဒီးပှၤသ့ၣ်တဖၣ်န့ၣ် အဝဲန့ၣ်ပတံၢ်သကိးလီၤ. အဃိန့ၣ် ပလွံၢ်ဖုန့ၣ် ပမ့ၢ်ပာ်ဖှိၣ်ထီၣ်က့ၤသးန့ၣ် ပကဘၣ်ခီလဲၤထီၣ်တစဲးခဲလၢာ်ခဲပျီလီၤ. တစဲးတမံၤလီၤ. ကီၢ်သူလ့ၤသုးမုၢ်ဒိၣ်တစဲးခဲလၢာ်ခဲပျီလီၤ. အိၣ်ဒံးတဂၤ ဖုဘံၣ်မး, ဖုဘံၣ်ဧါ, ဖုဘံၣ်ဒုးကဘၣ်ထီထီၣ်အဝဲကီၢ်သူလ့ၤတစဲးက့ၤလီၤသု. အဲၣ်ဒိးပၣ်ဃုာ်လၢတၢ်ပၢဆှၢအပူၤဒီး တမ့ၢ်လၢအဝဲဒၣ် ပကတဲလၢအိၣ်လီၤပြံလီၤပြါကဲသးလၢညါလီၤဒီး အံၤပကထုးဖှိၣ်က့ၤသးတပူၤဃီဒီး ကဲ ဖုဘံၣ်ကဲလီၤ. ဖုဘံၣ်န့ၣ် အဘ့ၣ်လီၤ DKBA တကဲဘၣ်. DKBA န့ၣ် ဆိကမိၣ်အဝဲနကစၢ်ကျီဧါ တမ့ၢ်ဘၣ်. DKBA န့ၣ် မ့ၢ်သုး ပှၤပယီၤဒုးအိၣ်ထီၣ်ဝဲဒၣ်လၢအပူၤကွံာ်န့ၣ် အန့ၣ်လီၤ. တမ့ၢ်နမိၢ်ပၢ်စုလီၢ်ခီၣ်ခိၣ် တၢ်ဟ့ၣ်သါနီတမံၤဘၣ် ယီၤဒဲး. DKBA မ့ၢ် DKBA တလိၣ်ဘၣ် ယီၤဒဲး. ပာ်ဖှိၣ်တၢ်ကီၢ်သူလ့ၤသုးမုၢ်ဒိၣ် ပကမၤသကိးက့ၤတၢ်တဖု ပမၤတၢ်ဆီတလဲမး, ကဘၣ်အိၣ်ဒီးတၢ်ဆီတလဲ အဃိန့ၣ် ပကဘၣ်ထုးဖှိၣ်သးခဲလၢာ်ခဲပျီလီၤ. အဝဲန့ၣ် ကၠီကတဲသု DKBA တအိၣ်လၢၤဘၣ်, KTLA တအိၣ်လၢၤဘၣ်, PC တအိၣ်လၢၤဘၣ်, DKBA အဝဲ DKBA တအိၣ်လၢၤဘၣ် ပတဲ DKBA ဖုမိၢ်စ့မးနီၤ, ကဲဖုဘံၣ်မး, ဖုဘံၣ်နာ်က့ ခိၣ်ဖၢၣ်ဘၣ်တခါန့ၣ်ဒုး နကၠီၤန့ၢ်ဝဲဘၣ်နီတမံၤဝဲလဲၣ်, သူန့ၣ် နာ်က့ကဘၣ်ထီတစဲးလၢအဝဲကီၢ်သူလ့ၤသုးမုၢ်ဒိၣ်တစဲးကိးဂၤဒဲးလီၤ. တဂၤလၢတၢ်စူၢ်တၢ်နာ်လၢအဝဲဒၣ်ဖုဘံၣ်ဟီဒုး မၤတၢ်ခါန့ၣ် ဘၣ်ထွဲလၢတၢ်စူၢ်တၢ်နာ်တကဲးကဲးအဃိန့ၣ် ခိၣ်ဖၢၣ်ဘီဟးတၢ်ကီတၢ်ခဲတအိၣ်ဘၣ်. သူခိၣ်ဖၢၣ် ကၠီၤခိၣ်ဖၢၣ်ဘီန့ၣ်ဒီးယုၢ်လီၤ ယီၤတဲတလိၣ်ဘၣ်. နာ်က့တလိၣ်ကျးလီၤ DKBA တလိၣ်လၢၤဘၣ် ယီၤတဲ. ကီၢ်သူလ့ၤသုးမုၢ်ဒိၣ် တၢ်စူၢ်တၢ်နာ် သီခါသုးအဝဲ တအိၣ်လၢၤဘၣ်, သီခါသုးတအိၣ်လၢၤဘၣ် ယီၤတဲ. တလိၣ်မၤသီခါသုးဘၣ်. အဃိန့ၣ် ပပာ်ဖှိၣ်ထီၣ်က့ၤသးလၢကီၢ်သူလ့ၤသုးမုၢ်ဒိၣ်လီၤ. ပကဘၣ်မ့ၢ်အဝဲကီၢ်သူလ့ၤအသုးလီၤ ယီၤဒဲး. အဃိန့ၣ် ပပာ်ဖှိၣ်ထီၣ်သးကဲနီၤ ကရၢမိၢ်ပှၢ်နာ်က့ ပကဘၣ်ထုးက့ၤလၢ အဝဲ ပကဘၣ်ထုးကဒါလၢပအိၣ်ဟီ, နဟီ ယီၤဒဲး ရှဲဧါ ကနၣ်မ့ၢ်ထံ ကနၣ်မ့ၢ်ထံ, ပာ်ဖှိၣ်သးကဲ ကထီဒါ နသုလွံၢ်ဖုန့ၣ် သုကထီဒါကရၢမိၢ်ပှၢ်, ပထီဒါကရၢမိၢ်ပှၢ်မ့ၢ်ဘၣ်, ပကထုးဖှိၣ်ကရၢမိၢ်ပှၢ်ဟီ, ကရၢမိၢ်ပှၢ်ထုးဖှိၣ်ပှၤတန့ၢ်ဘၣ်, အပကဘၣ်ထုးဖှိၣ်ကဒါအီၤခီ, အကဲန့ၣ်ဟီ ယီၤဒဲး, သုနၢ်ပၢၢ်ရှဲဧါ. အဃိန့ၣ် ဘၣ်မနုၤဃိလဲၣ် ကရၢမိၢ်ပှၢ်ထုးဖှိၣ်ဖိလံၤတန့ၢ်ဘၣ်ယဲဒီး အတၢ်လီၤတူာ်လီၤကာ် ကဘၣ်အိၣ်တမံၤမံၤအဃိန့ၣ် အဖိလံၤတကနၣ်ဃုာ်အီၤနီတဂၤဘၣ်. အဃိန့ၣ် အဝဲတမ့ၢ်တၢ်တဲဆါဘၣ်, အဝဲမ့ၢ်တၢ်တၢၣ်ပီၣ်သကိး တၢ်ဟ့ၣ်ကူၣ်ဟ့ၣ်ဖးသကိးတခါလီၤ. ခီဖျိလၢနပၢနဆှၢနဖိနလံၤဒီး နထုးဖှိၣ်နဖိနလံၤ, နကဟ့ၣ်ပှၤကညီကိးဂၤဒဲးအတၢ်ခွဲးတၢ်ယာ် တသ့တန့ၢ်နီတစူၢ်ဘၣ်ဃီဒီး ပှၤတမၤဘူးနၤဘၣ် ယီၤဒဲး, ကလဲၤသးကဲန့ၣ်ဃီ, ကဘၣ်မ့ၢ်ကဲကဲန့ၣ်သ့မး. အဃိန့ၣ် ကၠီတဲသု, ပလွံၢ်ဖုန့ၣ် ပကပာ်ဖှိၣ်က့ၤသးဃီ, ဖုဘံၣ်, တဲနၤလံနီၤ, ထီထီၣ်အံၤ ကီၢ်သူလ့ၤသုးမုၢ်ဒိၣ်တစဲးလၢဖံဘၣ်ခိၣ်, DKBA န့ၣ်, DKBA န့ၣ် မၤလၢတဂ့ၤနၢ်ဟူဧါ ဖုဘံၣ်, ဝဲန့ၣ်လီၤ, ပာ်ဖှိၣ်ထီၣ်သး, KTLA ပာ်ဖှိၣ်ထီၣ်သးဒီးပှၤ, ဖုဘံၣ်ပာ်ဖှိၣ်ထီၣ်သးဒီးပှၤ, DKBA လၢအဝဲဒၣ် အဝဲဖုစတံပာ်ဖှိၣ်ထီၣ်သးဒီး PC ပာ်ဖှိၣ်ထီၣ်သးတဖုဃီ, ပာ်ဖှိၣ်ထီၣ်သးဝံၤဘျီဒ်န့ၣ် ကၠီဒီးတဲအါတစဲး, ပဝဲပတဲဒၣ် ခဲဂၤန့ၣ် တမ့ၢ်ပှၤခိၣ်ပှၤနၢ်ဒိၣ်ထီတဲလီၤတၢ်တမ့ၢ်ဘၣ်, ဘၣ်နီတမံၤယကၠီတဲသု, ကဲ, ဘၣ်ဃးလၢ အာရှ Freeway န့ၣ် KNU ကဘၣ် control ခဲလၢာ်ခဲပျီလီၤ. ပတဲ KNU န့ၣ် ကၠီတဲသု ပလွံၢ်ဖုနီၤ, ကရၢမိၢ်ပှၢ်ကဘၣ်ပိာ်ကဒါပခံလံ ကၠီတဲ, အဃိန့ၣ် ထိန်းချုပ်ဂ့ၤ အဝဲအစၢ်ဖျုဝဲမ့ၢ်န့ၢ်ဘျီဒီး ထၢတၢ်ခိတၢ်သွဲအလိၣ်ဘၣ် နာ်က့ဒီး ခဲခဲနံၣ်အံၤဒီး မၢပှၤပဲာ်ဃာ်မ့ၢ်ယံာ်တကဲး ကၠီတဲ, သုအိၣ်လၢဒူသဝီတဖၣ်န့ၣ် ကမျၢၢ်လၢဒူသဝီတဖၣ်န့ၣ် ကၠီတဲသု သုတၢ်ခွဲးတၢ်ယာ်လီၤ ပှၤပဲာ်ကြဲး တဟိဘၣ်ယဲ သုဝံစိာ်တီဆၢလၢတဃာ်ကျါန့ၣ် သုအီၣ်ဘၣ်အီဘၣ် သုဂ့ၢ်ဘါမ့ၢ်အိၣ်ဘၣ်ဒီး ပတၢ်ပၢၢ်ဆၢဖိဂ့ၢ်ဘါကအိၣ်လီၤ. အဃိန့ၣ် ကၠီတဲသုလၢသုမှဲစိတိၤတစှၤအံၤန့ၣ် တၢ်လီၢ်လီၤဟိဒီဒူၣ်ဒီး အဃိန့ၣ် သုထုးဒီးလ့ၣ်ထုးဒီးကျီၢ် မ့ၢ်တအိၣ်အခါန့ၣ် ပှၤမၤလၢ အဝဲ trailer တဖၣ်န့ၣ် နထုးဆှၢလီၤတၢ်ဖိတၢ်လံၤ, ဘၣ်မနုၤလဲၣ် ကျဲမုၢ်ဖးဒိၣ်မ့ၢ်ပဲာ်လီၤအံၤန့ၣ် အဝဲဒၣ်တၢ်ဖံးတၢ်မၤအိၣ်လီၤ ကၠီတဲ သဝီဘၣ်န့ၣ် မၤအီၤ ပသံၣ်ဖိသုးဖိသ့ၣ်တဖၣ် ပလွံၢ်ဖုန့ၣ် ပလွံၢ်ဖုန့ၣ် ပကဘၣ်ကိး ပလွံၢ်ဖုန့ၣ် ပကဘၣ်ကိး ပကဘၣ်ထၢတၢ်ခိတၢ်သွဲမး လၢအဝဲကိးသွဲ အဝဲပှၤမၤကၤလၢကီၢ်ကၠီၣ်တဲၣ်ဒီး လၢတၢ်ဖီလာ်တပၤဟီ ကၠီတဲ တၢ်ဖီလာ် ပကတဲတၢ်ဖီလာ်န့ၣ် တယိၤဝ့ၤတအိၣ်နီတစဲးဘၣ် ခဲခဲနံၣ် ကၠီတဲ နာ်က့ မၤဘၢၣ်ဖျိကျဲလၢအဝဲဒၣ် သုးက့နွံတၢ်ဒုးတၢ်ယၤတအိၣ် လဲၤလီၤကၠီတုၤလၢ ကၠီၤထၣ်လၢခိၣ်လီၤကျိဖီလာ် တွံၢ်လီၤထုးလီၤသီၣ်ရူရူရၤရၤ ရူရူရၤရၤကယၤပာ်န့ၣ် သုမ့ၢ်အီၣ်ဘၣ်အီဘၣ်န့ၣ် ကမျၢၢ်သ့ၣ်တဖၣ်န့ၣ် သုမ့ၢ်အီၣ်ဘၣ်အီဘၣ်န့ၣ် ပဂ့ၢ်ပဘါ ပဝဲပတၢ်ပၢၢ်ဆၢသ့ၣ်တဖၣ်အဂ့ၢ်အဘါလီၤနီၤ. ပတၢ်ပၢၢ်ဆၢခဲနံၣ် ပကဂဲၤဆၢထၢၣ်လွံၢ်ဖု သုးလၢလီၤဖးသ့ၣ်တဖၣ်ခဲလၢာ်လီၤ ပာ်ဖှိၣ်အီၤက့ၤသး ခဲလၢာ် ဘၣ်ဃုာ်ဒီးဖုဘံၣ် ဘၣ်ဃုာ်ဒီးအဝဲဒၣ် KTLA ဘၣ်ဃုာ်ဒီး PC ဘၣ်ဃုာ်ဒီး DKBA ဖု စတံ BGF လၢအသးလီၤပလိာ်ဒီးပှၤသ့ၣ်တဖၣ်န့ၣ် အဝဲ BGF လၢကညီသုးသ့ၣ်တဖၣ်န့ၣ် BGF ဒ်အဲၣ်ကလုာ်ဒီဒူၣ်ထံဧါ ပာ်ဖှိၣ်ထီၣ်က့ၤသးဒီးပှၤ မ့မ့ၢ်လၢ BGF လၢ တမ့ၢ် တအဲၣ်ဒိးပှၤကညီဘၣ်သ့ၣ်တဖၣ်ဒီး ပှၤသ့ၣ်တဖၣ်န့ၣ် ဒုၣ်ဒါပှၤဒီး ပကဘၣ် အဝဲကွၢ်သိၣ်အီၤလၢကျဲ ဆှၢအီၤလၢကျဲဘၣ်တကၠိၣ်ကၠိၣ်မး. အဃိန့ၣ် ပလွံၢ်ဖုန့ၣ် ပမ့ၢ်ပာ်ဖှိၣ်ထီၣ်သးန့ၣ် ပကိးကဒါကရၢမိၢ်ပှၢ်လၢ အဝဲပထၢၣ်ပူၤကန့ၢ်ကၠီတဲ ကရၢမိၢ်ပှၢ်ဒီး အဝဲကဆဲးသရၣ်သးဒီယုၢ်တကဲထီၣ်ဘၣ်ကၠီတဲ, ကရၢမိၢ်ပှၢ်ကဆဲးသရၣ်သးလၢ ပဝဲဒၣ်အံၤန့ၣ် မ့ၢ်ကရၢမိၢ်ပှၢ်လီၤ. ဒီးပဝဲဒၣ်ပတဲကဲန့ၣ်ကဲ ကၠီကီၢ်သူလ့ၤတဲကီးန့ၣ် ပာ်ဖှိၣ်သးကရၢမိၢ်ပှၢ် ပာ်ဖှိၣ်ထီၣ်သးဒီးကရၢမိၢ်ပှၢ်, ပှၤကနၣ်တကဲလၢၤ မုၢ်မ့ၢ်နံၤနံၤတၢ်ဖျၢၣ်န့ၣ် မုၢ်မ့ၢ်နံၤနံၤဒီးတၢ်ဖျၢၣ်န့ၣ်, အဃိန့ၣ် ပှၤကနၣ်တကဲလၢၤဘၣ်. တၢ်န့ၣ် ကၠီကီၢ်သူလ့ၤဘၣ်ခီလဲထီၣ်က့ၤအဝဲ တၢ် plan လံထံၣ်ညါ သုပှၤကိးနာ်က့ၤတၢ်ကရၢမိၢ်ပှၢ်တလီၤဆီဒီးပှၤလၢလီၤဖးသ့ၣ်တဖၣ် ပှၤပာ်ဖှိၣ်ဝဲလဲၣ်ကၠီတဲ. အဃိန့ၣ် ပကဘၣ်ပာ်ဖှိၣ်ကဒါ ပကဘၣ်ထုးဖှိၣ်ကဒါကရၢမိၢ်ပှၢ်လၢပထၢၣ်ပူၤ, လၢပကဲထီၣ်က့ၤတၢ်တမံၤဃီ. ကရၢမိၢ်ပှၢ်နာ်က့န့ၣ် သုကဲသရၣ်တမ့ၢ်ဘၣ်နီၤ ကၠီတဲနီၤ ပှၤတဲသုလၢ နာ်က့ ပာ်ဖှိၣ်ထီၣ်က့ၤသးဒီးကရၢလၢလီၤဖးသ့ၣ်တဖၣ်န့ၣ် နသုကဘၣ်ကဲပှၤပျဲၢ်ယဲန့ၣ်တမ့ၢ်ဘၣ်နီၤ. တၢ်လၢပဒိၣ်န့ၣ်ပဒိၣ်လီၤ. တၢ်ဂ့ၢ်မိၢ်ပှၢ်န့ၣ် ပဝဲပလီၢ်ကီတၢ်ဃူတၢ်ဖိးလီၤ. အဃိန့ၣ် ပာ်ဖှိၣ်ထီၣ်က့ၤသးတပူၤဃီ ဝဲန့ၣ် ပကဃုကဒါကျဲကဲန့ၣ်တဘိ ကၠီဒီးတဲန့ၣ် ဘၣ်မနုၤအဃိလဲၣ် IKO အဝဲ KTLA အဝဲဒၣ် ဒုးအိၣ်ထီၣ် ကီၢ်သူလ့ၤသုးမုၢ်ဒိၣ်မး ပကတဲသုးခိၣ်ကျၢၢ်နၢၤဒါ ဒုးအိၣ်ထီၣ်ကီၢ်သူလ့ၤသုးမုၢ်ဒိၣ် နနၢ်ဟူလၢ အဝဲဒၣ် IKO အဝဲထုးထီၣ် statement တဲဝဲဒၣ် ပထီၣ်ခါ KTLA လီၤ ယဲန့ၣ် သုနၢ်ဟူအိၣ်ဘျီဘျီ ကၠီတဲ တအိၣ်ဘၣ် ကၠီတဲ အဃိန့ၣ် ကၠီဒီးတဲဖုဘီနာ်က့န့ၣ် မၤတၢ်ဆဲးကျိးဘူးလိာ်သးဒီး အဝဲကီၢ်ပူၤကီၢ်ချၢပှၤကိးဂၤဒဲး နဆံထၢၣ်ကျဲန့ၣ်ဘၣ်လံ ဖုဘီန့ၣ် ဝဲပတူၢ်လိာ် ဆံထၢၣ်ကျဲပိာ်ခွါဒီးကဘၣ်အိၣ်ကဲန့ၣ်လီၤ. ဖုဘီဒုးဝဲ အကၠီကီၢ်သူလ့ၤကၠဲးကတၢၢ်ဒိၣ်ကတၢၢ်လီၤ. ပှၤတမ့ၢ် ပှၤကညီလၢဆံၣ်နီၤဂၢၢ်ဂၢၢ်ကျၢၤကျၢၤ ဆံထၢၣ်ဂၢၢ်ဂၢၢ်ကျၢၤကျၢၤ အိၣ်ဒီးသုးသံၣ်လၤကပီၤ လၢအိၣ်ဒီးတၢ်ပဲာ်ထံနီၤဖးမူးမူးနီၢ်နီၢ်အဃိန့ၣ် တထုးဖးသးဒီး အဝဲဒၣ် အဝဲ ကရၢမိၢ်ပှၢ်နီတဘျီဘၣ်. အဃိန့ၣ် မ့ၢ်ပှၤကညီလၢအဂၢၢ်အကျၢၤအဃိန့ၣ် အဝဲန့ၣ် ဒိးန့ၢ်ဘၣ်တၢ်လၤတၢ်ကပီၤလၢ အဝဲလီၤ ကၠီတဲ အဃိန့ၣ် ဖုဘီန့ၣ် အဝဲပကတဲလၢ အဝဲကရၢကရိအသံၣ်သုးသ့ၣ်တဖၣ်သ့အဃိန့ၣ် ပကဘၣ် အဝဲပာ်ဂ့ၢ်ပာ်ဘါခဲလၢာ်ခဲဆ့တၢ်သ့ၣ်တဖၣ်န့ၣ် ပကဘၣ်ကိး ပတဲပလွံၢ်ဖုန့ၣ် တကးဒံးဘၣ် လၢပလွံၢ်ဖုကျါန့ၣ် ပကဘၣ်ခွဲးတံၢ်ဖုဘီယဲနီၤ. ဖုဘီဒုးအိၣ်လၢကရၢမိၢ်ပှၢ်ပူၤနာ်က့န့ၣ် ပလွံၢ်ဖုဒုးကဘၣ်ပၣ်ဃုာ်ဒီးဖုဘီမး လွံၢ်ဖုဘီဒုး အိၣ်လၢ KNA အဝဲကရၢမိၢ်ပှၢ်ပူၤနာ်က့ ပဆွံန့ၣ်လၢ ဘၣ်ဆွံန့ၣ်လၢပစရီပူၤလီၤ. ပပာ်တီၢ်တသ့ဘၣ်. ကဲန့ၣ်မ့ၢ်ဝံၤမးဘျီဒုန့ၣ် ပကဘၣ်ထုးဖှိၣ်က့ၤ အဝဲ NCA သုးသ့ၣ်တဖၣ် နၢ်ဟူပှၤကိး NCA သုး NCA ကဲန့ၣ်ကဘၣ်တဘၣ်န့ၣ် အကပိာ် NCA သုးခံကဲန့ၣ် အိၣ်တနီၤမး ပတဲပှၤကိး NCA န့ၣ် ကၠီနၢ်ပၢၢ်န့ၣ် ကမ့ၢ်လၢခိၣ်နၢ်မၤတၢ်လၢအကဘျံးကဘျၣ်လၢ တတီတလိၤဘၣ် ဒီးတၢ်လၢကဘၣ်မၤဒီးတမၤဘၣ်, ဒီးဘၣ်ယါဒီးတယါဘၣ်, တၢ်ဝဲန့ၣ်မၤတဂ့ၤဒီးအဝဲမၤဝဲ, ကမ့ၢ်လၢ ပကတဲလၢတၢ်လၢအတဂ့ၤဘၣ်ကဘၣ်အိၣ်တခါခါမးအဃိန့ၣ်, သုးဖိလၢအပိာ်ခိၣ်နၢ်ခံကါန့ၣ်သ့ၣ်တဖၣ်န့ၣ်ဟီန့ၣ် ဖုဘီတပှၢ်ဘၣ်. အဃိန့ၣ် အဃိန့ၣ် ကၠီတဲ ပကဘၣ်ဆွံနုာ်ဃုာ်ဒီးဖုဘီ အဃိန့ၣ် KNLA သုးသ့ၣ်တဖၣ် ပဘၣ်ထုးဖှိၣ်လၢပထၢၣ်ပူၤခဲလၢာ်ခဲပျီ, မ့ၢ်ဝံၤလီၤဒ်န့ၣ် NCA သုးဖိသ့ၣ်တဖၣ် ဒီး NCA ပဒိၣ်ပပှၢ်သ့ၣ်တဖၣ် ပဘၣ်ထုးဖှိၣ်က့ၤလၢ အဝဲ ပကရၢကရိသးလၢအသီပကိးလၢကီၢ်သူလ့ၤပဒိၣ်မးနီၤ. အဃိန့ၣ်လီၤ. ပာ်ဖှိၣ်သးကီၢ်သူလ့ၤပဒိၣ်လီၤဝဲန့ၣ်, လၢသုးခိၣ်နၢၤဒါဒုးအိၣ်ထီၣ်ကီၢ်သူလ့ၤပဒိၣ်တခါအံၤဒီး ဆိကမိၣ် ပှၤတူၢ်လိာ်ဝဲတသ့ဘၣ်န့ၣ် ပပာ်ဂၢၢ်ပာ်ကျၢၤလၢတရားဝင်တသ့ဘၣ်. ပပာ်ဂၢၢ်ပာ်ဘၣ်မတၤလဲၣ် အဝဲအခီပညီန့ၣ် တဘၣ်အီၣ်တဝၢ်ဒံးဘၣ်. အခီပညီန့ၣ် မ့မ့ၢ်ကနဲန့ၣ် နကွဲအံၤ နလဲၤဘုးပျၢ်ဟီဒ်န့ၣ် တဘၣ်ဆၢကတီၢ်ဒံးဘၣ်ခါန့ၣ် နအီၣ်တသ့ဒံးဘၣ်ဧါ. အဃိန့ၣ် အီၣ်တသ့ဒံးဘၣ်. အဃိန့ၣ် ပှၤကိးဂၤဒဲးတူၢ်လိာ်ဝဲတသ့ဘၣ်. အဃိန့ၣ် သုးခိၣ်ကျၢၢ်နၢၤဒါစးထီၣ်အိးထီၣ် KTLA အဝဲတနံၣ်အတီၢ်ပူၤအံၤန့ၣ် နကွၢ် ပှၤထုးဖှိၣ်သးဟီဒီးတအိၣ်အါဘၣ်ဧါ. အဃိန့ၣ် တအိၣ်အါဘၣ်အဃိန့ၣ် တမ့ၢ်တၢ်အဘၣ်ယံၤဘၣ် ယီတဲ. သုဘၣ်သ့ၣ်ညါလၢတမ့ၢ်တၢ်အဘၣ်လီၤ. မ့မ့ၢ်တၢ်အဘၣ်န့ၣ် ပှၤကပိာ်ထီၣ်အခံဒီဒူၣ်ထီၣ်တၢၢ်ဒီး ပှၤကပာ်ဖှိၣ်သးခဲလၢာ်ခဲပျီလီၤ. အဃိန့ၣ် အဝဲပကတဲလၢအဝဲအဘၣ်ပှၤကိးဂၤဒဲးအသူၣ်အသးတမ့ၢ်ဘၣ်မး ကတဲကဲန့ၣ်ဟီ, တဘၣ်ပှၤကိးဂၤဒဲးအသူၣ်အသးဒံးဘၣ်. အဃိန့ၣ် ခဲခဲနံၣ်ဟီဒ်န့ၣ် ပကဘၣ်ဟူးဂဲၤလၢ အဘၣ်ပှၤကိးဂၤဒဲးအသူၣ်အသး ကၠီတဲသု, ကရၢလီၤဖးလၢ ခဲလၢာ်ခဲပျီန့ၣ် ပာ်ဖှိၣ်ထီၣ်က့ၤသး, ကိးပယၤဝံၤလံ, ကိးပယၤတဝီဒီး DKBA, အဝဲဒၣ် PC, KTLA, ဖုဘံၣ်, ခဲလၢာ်ခဲပျီ, ဘၣ်ထီထီၣ်ကီၢ်သူလ့ၤသုးမုၢ်ဒိၣ် တစ့းကိးဂၤဒဲးလီၤ. ကီၢ်သူလ့ၤသုးမုၢ်ဒိၣ် ပမၤတၢ်လၢထံကီၢ်ဒီးပှၤကလုာ်အဂီၢ်, ပာ်ဖှိၣ်ထီၣ်က့ၤသး ပသၢဖုလွံၢ်ဖုအံၤန့ၣ်, ဘျီဒ်န့ၣ် ကရၢမိၢ်ပှၢ်ကဲသိးဖုဘီအံၤဟီဒ်န့ၣ် ပဘၣ်တွံၢ်ဆိ, ပဘၣ်တွံၢ်လၢပကျါဆိ, ဖှိၣ်လံဧါ, ဖှိၣ်လံ, ပှၤဖှိၣ်ကိးဂၤဒဲးဘျီ, အိၣ်တီၢ်က့ၤလၢ NCA ပှၤတဂၤခံဂၤဒီး မၤယဲလီၤ မၤဘၣ်လၢအဲၣ်ပှၤကလုာ်က့ဒီး, အဝဲ လၢန့ၣ် ကီရီရီကီငါငါ အီရံအီရီဘျီဒီး အဝဲပာ်ဃုာ်ဒီးပှၤခဲလၢာ်ခဲပျီလီၤ. အဃိန့ၣ် အဝဲန့ၣ် ကမ့ၢ်ဝဲဒၣ် ပမုၢ်လၢ်လၢကမ့ၢ်ဝဲမုၢ်တနံၤလၢ ထံဖိကီၢ်ဖိကမျၢၢ်ခဲလၢာ်ပှၤကိးဂၤဒဲး အတၢ်သးဖှံအမုၢ်နံၤ ခီဖျိလၢပထုးဖှိၣ်က့ၤသးန့ၣ်အဃိန့ၣ်, အဃိန့ၣ် ကၠီကတဲလၢပှဲၤလံဧါ, ကၠီတဲတၢ်သုနၢ်ပၢၢ်ပာ်လၢာ်လံဧါ, ဆိကမိၣ်န့ၣ်ကတဲဘၣ်စၢၤ ပှဲၤပှဲၤကဲလီၤယၤ ကၠီတဲ အိၣ်ဒံးဧါ. အန့ၣ် မုၢ်ကီၢ်ပှၤစံးဝံၤလံဧါ ကၠီတဲ, နစံးဖုဘံၣ်တၢ်ဂ့ၢ်မ့ၢ်ဧါ. ဖုဘံၣ်တၢ်ဂ့ၢ်န့ၣ် ဖုဘံၣ်န့ၣ် ဖုဘံၣ်မး တဲနၤ ဖုဘံၣ်ဟီဒ်ပထုးဖှိၣ်က့ၤသးဘျီဒီး ကဲထီၣ်က့ၤကီၢ်သူလ့ၤသုးကဲလီၤ ဝဲတမၤလၢ DKBA တိၢ်ယ့ တိၢ်ယ့ DKBA တခါန့ၣ် အဝဲတမၤလၢၤဘၣ်. ဘၣ်မနုၤလဲၣ် တၢ်တခါန့ၣ်ဟီဒ်န့ၣ် ပှၤမၤဘၣ်န့ၣ် ပှၤမၤလၢအဝဲတၢ်ဘူၣ်တၢ်ဘါန့ၣ် လၢမြတ်စွာဘုရား ဗုဒ္ဓမြတ်စွာဘုရား ကၠီတဲသု. အဃိန့ၣ် DKBA န့ၣ် တမ့ၢ် ဗုဒ္ဓမြတ်စွာဘုရား တမ့ၢ်တၢ်ဘူၣ်တၢ်ဘါဘၣ်. တၢ်န့ၣ် ပယီၤတၢ်ရဲၣ်တၢ်ကျဲၤသုးတဖုလၢမဟးဂီၤတၢ်န့ၣ် အဝဲန့ၣ်လီၤ ကၠီတဲပၠးသု. ဆါဘၣ်နနၢ်, ဆါဘၣ်နနၢ် နၢ်ကိးတဲာ်ဂ့ၤန့ၣ်, တမ့ၢ်တၢ်ဃူတၢ်ဖိးအကျဲဘၣ် သုမ့ၢ်အိၣ်ကဲန့ၣ်, နဝဲကၠီတဲ. အဃိန့ၣ် ပာ်ဖှိၣ်ထီၣ်က့ၤသးတဖုတခီ ပကဆံထၢၣ်လၢ ပထံကီၢ်ဒီးပှၤကလုာ်အဂီၢ် ပကမၤသကိးတၢ်ကိးဂၤဒဲး, ပှၤကိးဂၤဒဲး တၢ်ခွဲးတၢ်ယာ်ကဘၣ်အိၣ်ကိးဂၤဒဲး, မ့ၢ်ဝံၤလီၤဒ်န့ၣ် သုကဘၣ်ကနၣ်တၢ်သိၣ်တၢ်သီနီၤ ကၠီတဲနီၤ. တၢ်သိၣ်တၢ်သီ ကၠီတဲသုလၢလီၢ်ခံကတၢၢ်, ဘၣ်မနုၤအဃိလဲၣ်န့ၣ် တၢ်သိၣ်တၢ်သီန့ၣ် ပကဘၣ်အိၣ်ဒီးတၢ်သိၣ်တၢ်သီတၢ်ဘျၢသ့ၣ်တဖၣ်န့ၣ် သုကဘၣ်လူၤပိာ်ထွဲကိးဂၤဒဲး, သုလူၤလၢသုသးတသ့ဘၣ် တၢ်သိၣ်တၢ်သီန့ၣ် ကၠီတဲ. မ့ၢ်သုးဒီးသုးတၢ်သိၣ်တၢ်သီ, မ့ၢ်ပဒိၣ်ဒီးပဒိၣ်တၢ်သိၣ်တၢ်သီ ကၠီတဲသု. အအံၤအဝဲဒုးအိၣ်ထီၣ်ပာ်ဖှိၣ်သးဝံၤလီၤ တၢ်သိၣ်တၢ်သီသုမ့ၢ်တပိာ်ဘၣ်တဂၤဂၤန့ၣ်ဒ် ကၠီတဲဒ် ကဘၣ်ဖီၣ်သုလီၤ, ကဘၣ်ဖီၣ်လီၤ. ပှၤမၤနၢၤသုတမ့ၢ်ဘၣ်. ပှၤမၤနၢၤတမ့ၢ်နီတဂၤဘၣ်ဝဲ, ပှၤကိးဂၤဒဲးတၢ်ခွဲးတၢ်ယာ်, ပှၤကိးဂၤဒဲးပၣ်ဃုာ်လီၤ. ကဘၣ်ထုးထီၣ်တၢ်သိၣ်တၢ်သီ. ပှၤမ့ၢ်ကိးထံၣ်နၤဒီး နကဘၣ်ထံၣ်လိာ်သး, ပှၤမ့ၢ်ကိးဟဲက့ၤနၤ နကဘၣ်ဟဲက့ၤနၤ, နကဘၣ်အိၣ်လၢတၢ်ကလုၢ်ဖီလာ်မး. အဃိန့ၣ် အဝဲကဘၣ်အိၣ်ဒီးတၢ်သိၣ်တၢ်သီ, လဲၤလၢကစၢ်ကျိာ် မၤလၢကစၢ်ကျိာ်ယဲန့ၣ် တကဲထီၣ်ဘၣ် ကၠီတဲ တသ့ဘၣ်. ပှၤတမၤယဲန့ၣ်ဘၣ်. ကိးဂၤဒဲး ကၠီတဲ. အအံၤ ခီဖျိလၢပယီၤဒ်န့ၣ် အဲၣ်ဒိးသုလီၤပြံလီၤပြါအဃိန့ၣ် မ့ၢ်မၤကမၣ်တၢ်စဲးပျၢ်ပယီၤတဖိလၢ လူၤဆဲးတိထီၣ်ဝဲတဂၤခံပျၢ်, တဖိဟ့ၣ်ဂံၢ်ဟ့ၣ်ဘါတပျၢ် ဟ့ၣ်အီၤဒီးကျိဒီးဝၣ်တပျၢ် ဟဲက့ၤခးကဒါလၢကစၢ်ပှၤကလုာ်အီၤ, ပှၤလၢအၢယဲယဲန့ၣ် အိၣ်တနီၤယံၤနၤ ကၠီတဲ. အဃိန့ၣ်မၤယဲန့ၣ်တဂ့ၤ ကၠီတဲ. ကဲ, ကၠီတဲတၢ်ဂ့ၢ်တခါအံၤခီန့ၣ် သုက့ၤကနၣ်လၢအခီၣ်ထံး, ဘၣ်မတၤလဲၣ် မ့ၢ်တနၢ်ပၢၢ်ဘၣ်ကၠီကီၢ်သူလ့ၤ တၢ်ဂ့ၢ်မိၢ်ပှၢ်ကၠီကမၤကတၢၢ်တဲကတၢၢ်ကဒါကဲကဲ, ကၠီတဲတၢ်ဂ့ၢ်န့ၣ် ဘၣ်ဃးလၢတၢ်ဃူတၢ်ဖိး, အဃိန့ၣ် သုးဖီၣ်စုကဝဲၤ, ကီၢ်သူလ့ၤသုးဖီၣ်စုကဝဲၤလၢအလီၤမုၢ်ပြံပြါလွံၢ်ဖုအံၤန့ၣ် ပပာ်ဖှိၣ်ထီၣ်က့ၤသးတပူၤဃီ, တဲလိာ်သးဘၣ်နၤ, ဒီးပမၤကနဲသုးလဲလဲဒုး အဝဲတအီၣ်ဘၣ်ကိၢ်ဘၣ်နီၤ ကၠီတဲသုနီၤ, ကၠီတဲတၢ်ခဲန့ၣ် တမ့ၢ်ထဲလၢပသုးလဲလဲတမ့ၢ်ဘၣ်နီၤ, ပကဘၣ်ပၣ်ဃုာ်ဒီးပဒိၣ်နီၤ ကၠီတဲနီၤ ပဒိၣ်နီၤ, ပဒိၣ်န့ၣ် ပကတဲပဒိၣ်န့ၣ် ပှၤထံရူၢ်ကီၢ်သဲးကစၢ်လၢကီၢ်ပူၤဂ့ၤ လၢကီၢ်ချၢဂ့ၤ ကၠီတဲ, ပှၤခိၣ်ကူၣ်ဘၣ်ကူၣ်သ့ဖးဒိၣ်ဖးထီအိၣ်ဒီဒူၣ်ဒီထၢ ပှၤသးပှၢ်မး ကၠီတဲသု, ပကဘၣ်ပာ်ကဲပှၤသ့ၣ်တဖၣ်န့ၣ်, ဆိကမိၣ်လၢပှၤတဖၣ် ပတလိၣ်ဆွံနုာ်လၢကုပူၤဃ့ၢ်ပူၤဘၣ် ပတလိၣ်ဆွံနုာ်လၢပကျါဘၣ်, ပှၤကီၢ်ချၢဘၣ်န့ၣ် အိၣ်ဒၣ်တဖၣ်န့ၣ် မၤကၠိဒၣ်တၢ်လၢကလံၤကျါကဲန့ၣ် တမ့ၢ်ကဲန့ၣ်ဘၣ် ကၠီတဲ ပှၤသ့ၣ်တဖၣ်အံၤန့ၣ်မ့ၢ်ဝဲ ပကီၢ်သူလ့ၤအဂ့ၢ်အဘါ ကၠီတဲ, အဃိန့ၣ် ပကဘၣ်ဆဲးကျိးဒီးအဝဲဒၣ် အဝဲ IKO မ့ၢ်ဂ့ၤ, ဒီးထံကီၢ် အဝဲလၢ local ဒၣ်ဝဲလၢအ state ဒၣ်ဝဲကီၢ်ပှဲၤဘ့ၣ်လဲၣ်န့ၣ် တၢ် state အိၣ်ဒီဒူၣ်ဒီး ကီၢ်ပှဲၤဘ့ၣ်လဲၣ်န့ၣ် အဝဲန့ၣ် ဖုပဒိၣ်တီနံကဘၣ်မၤဂ့ၤထီၣ်တၢ်ဆဲးကျိးမးဝဲန့ၣ် အဝဲန့ၣ် ပကတဲလၢကဘၣ်ပာ် အဝဲပကဘၣ်ဆဲးကျိးလိာ်သး တၢ်ဖီၣ်လိာ်သးကံကဘၣ်အိၣ်, ပတၢ်ဆဲးကျိးလိာ်သးကဘၣ်ဘုး, ပတၢ်ဆဲးကျိးလိာ်သးမ့ၢ်တဘုးဘၣ်န့ၣ် အိၣ်ထီၣ်တၢ်နၢ်ပၢၢ်ကမၣ်လိာ်သး လဲၤကမူၤကမၣ်ဖဲဖဲန့ၣ်ဘျီဒ်န့ၣ် ကဲထီၣ်ဘၣ် ကၠီတဲ, အဃိန့ၣ် တၢ်နၢ်ပၢၢ်လိာ်သးတအိၣ်ဘၣ်ဘျီ တၢ်ဃူတၢ်ဖိးအိၣ်ထီၣ်တသ့ဘၣ်, အဃိန့ၣ် ဝဲန့ၣ်လီၤ ကၠီတဲ, ပပာ်ဖှိၣ်ထီၣ်သး, ပထုးဖှိၣ်က့ၤသး, ကရၢမိၢ်ပှၢ်သ့ၣ် ပထုးဖှိၣ်က့ၤလၢပပူၤ, တၢ်ရဲၣ်တၢ်ကျဲၤတၢ်ဖံးတၢ်မၤဟီဒ်န့ၣ်, အဝဲဒ်သိး ကရၢမိၢ်ပှၢ်ရဲၣ်ကျဲၤဝဲပာ်စၢၤနာ်က့ ပလိၣ် ပတၢ်ခဲလၢာ်တမ့ၢ်ဘၣ်, ကရၢမိၢ်ပှၢ်တၢ်ရဲၣ်တၢ်ကျဲၤအဂ့ၤအိၣ် ကၠီတဲ, လၢတၢ်ဖံးတၢ်မၤတခါလီၤ, အဝဲတၢ်ဖံးတၢ်မၤတခါန့ၣ် လီၤတိၢ်လီၤကးအိၣ်, လၢတၢ်ဖံးတၢ်မၤလၢအလီၤတိၢ်လီၤကးသ့ၣ်တဖၣ်န့ၣ် ပကတၢၢ်က့ၤ လၢတၢ်ဖံးတၢ်မၤလၢအဂ့ၤအဝါသ့ၣ်တဖၣ်န့ၣ် ပကပာ်ဖှိၣ်က့ၤ, ဒီးပကပၢလီၤအါထီၣ်က့ၤ, ဒ်သိးလၢပက အဝဲတၢ်ဃူတၢ်ဖိးအိၣ်ထီၣ်အဂီၢ်ဘျီဒ်န့ၣ် ဒ်သိးလၢပကဘၣ်ရဲၣ်ကျဲၤဖံးမၤကၢ်လဲၣ်န့ၣ်, ပက အဝဲတၢ်ရဲၣ်တၢ်ကျဲၤလၢအဂ့ၤတဖၣ်န့ၣ် ပပာ်ဖှိၣ်ဃာ်, ဒီးလၢတဂ့ၤဘၣ်သ့ၣ်ပတၢၢ်က့ၤ, ပကဲထီၣ်က့ၤပှၤတဖုဃီတမံၤဃီ, ကီၢ်သူလ့ၤပဒိၣ်တဖုတမံၤဃီလံ ကၠီတဲ, အဝဲန့ၣ်လီၤနီၤ ကၠီတဲနီၤ, တဟါညါဒ် ကၠီကတဲဘၣ်စၢၤပှဲၤပှဲၤလီၤ.